ခဲကဲ ယဟဲတုၤလံမး ယကလဲၤငါဝဲဒၣ် အဝဲဒၣ်ဟံၣ်တဖျၢၣ် ဟံၣ်တဖျၢၣ်အံၤအိၣ်ဝဲဒၣ် လၢပူၤလၢအဝဲလ့ၣ်မိၢ်ဝဲနၤမး မိၢ်ရံနၤ အဝဲဒၣ်ဟံၣ်တဖျၢၣ်မး တဲဒၣ် Canada ဟံၣ်တဖျၢၣ်အံၤ တနၤတမၢညါ ဟံၣ်တဖျၢၣ်ဖးန့ၢ်ဘီဒီဖျၢၣ်ဒ်သိးပူၤ ဟဲလၢယက ထဲဘၣ်ကဲဟံၣ်မး ဘီဒီဖျၢၣ်န့ၣ် ဟဲတုၤဝဲဒၣ်လၢ hotel ဖျၢၣ်မး ယကဘၣ် အဝဲ hotel ဖျၢၣ်အံၤ တနၤန့ၣ် တမၢညါအဃိန့ၣ် ယကဟဲပၠးသုမး အဝဲ hotel ဖျၢၣ်ဖးန့ၢ်ဘၣ်ကဲဒ်သိး ဟံၣ်တဖျၢၣ်ဂီၤလီၤမး ယကပၠးသုအပူၤမး ဟဲဖိတချုး တချုးဒံးလၢယလဲၤလၢ အဝဲလ့ၣ်တဘ့ၣ်န့ၣ်ဘၣ်န့ၣ် ယကဟဲပၠးလၢ Moravian Lake မၤမၤဒီးခးဖးန့ၢ်လီၤ. စံယပူၤ ပၠးပူၤလၢ ဖးန့ၢ်လီၤ. တခါဝဲဒၣ်လၢဖဲအိၣ်ဒီး TV လၢ တခါဝဲဒၣ် မံးနံး 4 ဂၤမး တၢ်လီၢ်လၢအံၤသး မး ကွၢ်ဟံၣ်ဖျၢၣ်ယၤခိၣ်ဖးန့ၢ်လီၤ ဒိးပၠးလၢခိၣ်လံ ကဲသိးတထံၣ်ကံၣ်အဝဲ လၢ အံၤသးကနၤအိၣ်ဒီး အဝဲဒၣ်ကွၢ်ထံဒီးလီၢ်လၢမၤဒီးဖျၢၣ်လီၤန့ၣ် Alright ကဲ ကဲ ပၠးသုလၢဟံၣ်ပူၤမး ဟံၣ်ဖျၢၣ်ပူၤတခါန့ၣ်လီၤ. လီၢ်မံ လီၢ်မံအိၣ်ဝဲဒၣ်ဖဲအံၤ ခံဖျၢၣ် မံဖဲခံဂၤန့ၣ်လီၤ ဝဲဒၣ်လၢခံဂၤ ဝဲဒၣ်န့ၣ်ဃုာ်ဒီးအဝဲ sofa တဖျၢၣ် တနၤတမၢလၢ Canada dollar မး အ view နၤအိၣ်ဒီးဒိၣ် ဒီးဒိၣ် ယပၠးသုလၢ view လၢတၢ်ချၢက့မး ယဟဲကွၢ်လၢကနၤ view ခဲခဲန့ၣ် ယကဟဲပၠးသုလၢ view မး လၢ view ဘီဒီးဖျၢၣ်ဖးန့ၢ်လီၤ ကဲကပာ်လိၤလၢန့ၣ် ပာ်စ့တ့ လၢအိၣ်ဘူးဒီးပှၢ်ပူၤလီၤမး ခဲအံၤကပၠးသုလၢတၢ်ချၢဃံတစဲးမး hotel လၢအဝဲဟံၣ်တဖျၢၣ်ယၤချၢဃံစ့လီၤ ကွၢ်လၢ လၢယဲအံၤ ချၢဃံမး ယဲအံၤ လၢအိၣ်တဘျုးဖျၢၣ်ညါအံၤ လၢပၠး Alright, bye bye guys, ပၠးသုလီၢ်ခံဘျီမး.